ဂီၤနံၤဟါနၤလၢအဂ့ၤ ပပုၢ်ဝဲၢ်ဖိခဲလၢာ်, တၢ်ကစီၣ်တနံၤညါအံၤ အိၣ်ဝဲဒၣ်ခံကလုာ်, ထံလီၢ်ကီၢ်ပူၤတၢ်ကစီၣ်ဒီး ထံဂုၤကီၢ်ဂၤတၢ်ကစီၣ်န့ၣ်လီၤ. အခီၣ်ထံးတခါန့ၣ် ပကတဲလၢ ထံလီၢ်ကီၢ်ပူၤတၢ်ကစီၣ်, ထံလီၢ်ကီၢ်ပူၤတၢ်ကစီၣ်, တၢ်ကစီၣ်တၢတခါန့ၣ် လၢကရံၣ်နံၤကီၢ်စဲၣ်နီၤ, အဝဲတၢ်ဟ့ၣ်ဝဲဒၣ် သ့ၣ်အပိာ်မုၣ်သ့ၣ်တဖၣ်တၢ်မၤလိမ့ၢ်နီၤ, သ့ၣ်ပိာ်မုၣ်သ့ၣ်တဖၣ်တၢ်မၤလိလၢကရံၣ်နံၤကီၢ်စဲၣ်န့ၣ်လီၤ. လၢကဒုးထီဒါဝဲဒၣ်သုးမီၤစိရိၤသ့ၣ်တဖၣ်အဃိဒီး အဝဲအံၤ ကရံၣ်နံၤ တၢ်ကရံၣ်နံၤသုးသ့ၣ်တဖၣ်န့ၣ် ဟ့ၣ်ဝဲဒၣ်တၢ်သိၣ်လိဆူ ပိာ်မုၣ်သ့ၣ်တဖၣ်လၢကဲဝဲဒၣ်သုးန့ၣ်လီၤ. အဝဲ တၢ်ကစီၣ်တၢတခါ, တၢ်ကစီၣ်ခံခါတခါန့ၣ်လၢအဝဲ ယိၤကီၢ်စဲၣ်, ယိၤဒိၣ်ကီၢ်စဲၣ်ကလုာ်ထံးတကပၤနီၤ, အဝဲ TNLA န့ၣ် အဝဲလဲၤမၤဟးဂီၤဝဲဒၣ် သုးမီၤစိရိၤအ beer company ဒီး တၢ်လၢအဘၣ်ထွဲဒီးသုးမီၤစိရိၤ အတၢ်ထုးထီၣ်ဝဲဒၣ်ကိးမုၢ်နံၤသ့ၣ်တဖၣ်နီၤ, တၢ်ကူၣ်လဲၤမၤကၤသ့ၣ်တဖၣ်န့ၣ် အဝဲ TNLA သုး လဲၤမၤဟးဂီၤဝဲဖဲန့ၣ်လီၤ. မၤဟးဂီၤဝဲဒၣ် ဘၣ်ဃးလၢ beer အ company န့ၣ်လီၤ. အဝဲမ့ၢ်တၢ်ကစီၣ်ခံခါတခါ ဒီးတၢ်ကစီၣ်ဆူညါတခါဒီးန့ၣ် အဝဲလၢ စစ်ကိုင်းတိုင်းနီၤ, စစ်ကိုင်းတိုင်းလၢ မြိုင်မြို့နယ်လီၤ, ကနီမြို့နယ်, အဝဲ မြို့နယ် တဘျုးဖျၢၣ်နီၤ, သုးမီၤစိရိၤသ့ၣ်တဖၣ်နုာ်လီၤ ဆီလီၤဝဲဒၣ်အသုးကျိၤဒီးဟဲနုာ်လီၤဒီး အဝဲ PDF သ့ၣ်တဖၣ်ဒီး အဝဲတၢ်ခးအီၤတၢ်ဒုးကဲထီၣ်ဆူၣ်ဆူၣ်ကလဲာ်အဃိသတးဒီး သုးမီၤစိရိၤသ့ၣ်တဖၣ် ဟဲလူၤခးလၢကဘီယူၤ ဒီးဟဲခးဝဲဒၣ်လၢတၢ်လီၢ်တဘျုးတီၤ, စံးတၢ်န့ၣ်ဟဲခးဝဲဒၣ်ခံဘျီသၢဘျီညါ ဟဲခးဝဲဒၣ်ဒ်သိးဒီး ဒီသဒၢအသုးမုၢ်သ့ၣ်တဖၣ်လၢအတၢ်ဒွဲၣ်မူသ့ၣ်တဖၣ် ဒ်သိးပှၤမၤလီၤပံာ်အသုတန့ၢ်တဂ့ၤန့ၣ်လီၤ. အမ့ၢ်တၢ်ကစီၣ်အဂၤတခါကဒီးလၢကီၢ်ပယီၤပူၤန့ၣ်လီၤ. ဆူညါခါထံဂုၤကီၢ်ဂၤတၢ်ကစီၣ်, ထံဂုၤကီၢ်ဂၤတၢ်ကစီၣ်န့ၣ်နီၤ, တၢ်ကစီၣ်တၢတခါ အဝဲလၢနံၣ်ပီန့ၣ်နီၤ ကဘီယူၤ, နံၣ်ပီကဘီယူၤတဘ့ၣ် အလီၤတဲာ်အဟါမၢ်ဝဲဒၣ်မ့ၢ်နီၤ, လီၤမၢ်က့ၤဝဲဒၣ်လၢပှၢ်ဖးဒိၣ်ပူၤ, ခီဖျိလၢ အဝဲ တၢ်လီၤမၢ်ဒ်လဲၣ်တသ့ၣ်ညါဘၣ်နီၤ, ခီဖျိလၢအဝဲဟးထီၣ်ဝဲဒၣ်လၢ ကဘီယူၤပျီဒီး အဝဲလဲၤဒီးလီၤမၢ်ကွံာ်လၢ ပှၢ်ပူၤန့ၣ်လီၤ. ဒီးလၢပှၤပာ်လၢအပူၤန့ၣ်ဝဲဒၣ်ပှၤ 22 ဂၤ, ခီပညီပှၤဒီတၢ်ဖိဒီးပှၤ နီၣ်ဘီယူၤခဲလၢာ်က့ၤပှၤ 22 ဂၤနီၤ, အဃိဒီးလီၤမၢ် ဘီယူၤလီၤမၢ်တဘ့ၣ်န့ၣ် လီၤမၢ်ဖဲလဲၣ်ဒီး လီၤမၢ်ဒ်လဲၣ်တၢ်သ့ၣ်ညါဒံးအီၤဒံးဘၣ်ဒံးမးလီၤ. ဒီးထံဂုၤကီၢ်ဂၤတၢ်ကစီၣ်ခံခါတခါ လၢ တနံၤညါအံၤ 29 သီနီၤ, အဝဲ တိၤထီကတၢၢ်လၢဟီၣ်ခိၣ်ချၢတဘိလၢဘၣ်တၢ်တ့ထီၣ်အီၤန့ၣ်နီၤ, အိၣ်ဝဲဒၣ်လၢ Vietnam အကီၢ်ပူၤ, ဒီးတၢ်အိးထီၣ်အီၤတနံၤညါအံၤ 29 သီနံၤန့ၣ်လီၤ. တၢ်အိးထီၣ်ဖဲ 29 သီနံၤန့ၣ်လီၤ. အဝဲမ့ၢ်တိၤထီကတၢၢ်တဘိလၢ ဟီၣ်ခိၣ်ချၢဒီးအိၣ်ဝဲဒၣ်လၢ Vietnam ကီၢ်ပူၤန့ၣ်လီၤ. အဝဲမ့ၢ်တၢ်ကစီၣ်လၢတနံၤညါန့ၣ်လီၤ. တၢ်ဘျုးဒိၣ်မး.